တၢ်ပျဲန့ၣ်သ့ၣ်နခွါစး တနံၤညါပူၤအံၤ တဂၤဒၢကလီၤဘျဲၣ်ဒၣ်ဟါ, ပူၤလီၤကျိ ပူၤလီၤကျိ ဒိးလီၤပသ့ၣ်န့ၣ် မၤက့ၤပှၤသးလီထံခဲဘီ, ခီခါလီၤဘျဲၣ်ဒံး, အံၤ နကွၢ်လံ, ထံဒိးလီၤန့ၣ်, အံၤန့ၣ်လၢညါကၠူၣ်နံၤဖီမုၢ်အဒဲနီၤ, ယဘၣ်ထံပာ်နုာ်ထီၣ်တဟါမးလဲၣ်မးနီၤ, အထုးဂီၤထံဂၤန့ၣ် ဘၣ်ပလဲၣ်, အထုးထီၣ်ဝဲနၤ, တမ့ၢ်ဘၣ်န့ၣ် ကွၢ်စါ, ယဲအံၤနီၤ ညါကၠူၣ်နံၤဖီမုၢ်အပျီခံ, ထံဂၤနကွၢ်စါဝဲ, အယၤဒဲပျဲၢ်တၢ်ကဘၢၣ်ဝဲဒၣ်ဟီ မတၤဟးဟံးအီၣ်ပှၤလၢပျီခံလၢနဂၤလီၤ, မၤက့ၤပှၤသးလီထံထံတအိၣ်လၢ ဘၣ်ပှၤဟးဟံးအီၣ်ပှၤဒ်ခီၣ်ပူၤဝဲ, ယံၤနကွၢ်ပူၤလီၤကျိခဲအံၤ, အဘု, ပှၤတၢ်, အပှၤကၠိဖိကျဲ, အလဲၤထီၣ်ကၠိဘီဒီးကၠိ, ပှၤကၠိဖိဟဲတသ့လၢၤဘၣ်မး ပှၤလၢထံကျိန့ၣ်န့ၣ်, ပှၤအံၤ မၤက့ၤတၢ်ခိၣ်ခါကၤန့ၣ် ထံမးတဟဲထီၣ်တုၤလၢသ့ၣ်ဖိခိၣ်ဘၣ်, အဘၣ်ထံဟဲထီၣ်တုၤလၢခီပျီပူၤ, တဂၤခီဂၤလီၤဘဲၣ်ပှဲၤခီဟီ အဘၣ်နဘၣ်က့ၤက့ၤကျဲဒၣ်ဖီခိၣ်ပူၤနီၤ, ထံဂၤဟဲထီၣ်ပှဲၤလံအပူၤလီၢ်ကျိနီၤ ပူၤလီၢ်ကျိအတၢ်အိၣ်မူ, အအံၤခီန့ၣ် လါကၠူၤလံ 25 သီနကွၢ်ထံ, ထံဂၤဟဲထီၣ်ပသ့ၣ်န့ၣ်, ယဲ, အဘၣ်, ညါကျါဝံပာ်က့ၤအဘုအဲနီၤ, မ့ၢ်နတဝံပာ်ဒၣ်, နတဝံပာ်ဒၣ် နဘုခါယဲတဟးလီၤဘျၢတၢ်ဘၢဝဲဒၣ်, ကွၢ်, ပှၤဝံပာ်က့ၤဘုလၢဒဲ, ထံထီၣ်တုၤလၢဒဲ နပာ်လၢဘၣ်, ပှၤအယၤဝံပာ်က့ၤဘုအယၤတံကျါ, အတံ Facebook, အနဂၤ, တဝံနၤ, တဝံနၤဒီး ဝဲတဟဲစံၣ်ထီၣ်ဒီးတုၤလၢ ယဲနကွၢ်လၢဘုခါလီၤ ထံခါလီၤပျံၤလီၤဖုးတၢ်, လၢညါထံတဒိၣ်ထဲအံၤ, ထံတဒိၣ်ထဲအံၤမ့ၢ်အီၤ, မ့ၢ်အီၤတနံၤညါအံၤ ယဲနကွၢ်စါအံၤ, ဘၣ်နကွၢ်စါသ့ၣ်သ့ၣ်, သ့ၣ်ကျါဟဲလီၤထံပသ့ၣ်ဒၣ်ဘၣ် ညါအံၤ နဘၣ်ဝံအမ့ၢ်ချ့အီၤ နထံခါဒိၣ်လီၤပသ့ၣ်, တၢ်ကွၢ်ဒီးထံဒိၣ် ပတထံၣ်ဘူးထံဒိၣ်ဘၣ်န့ၣ်, တထံၣ်ဘူးပူၤလီၢ်ကျိဒိၣ်လီၤဒီး, အညါ, အညါယုၢ်ဖီမုၢ်နီၤ, ဟဲယူၢ်ထီၣ်က့ၤအဘု, အီက့ၤပာ်က့ၤဒၣ်လၢအဒဲ ယဲ သ့ၣ်ဘၣ်ဟးယီၤကယီကယီနီၤခဲ, ဒီးနခီၣ်ထီထံန့ၣ်မး, ထံထီၣ်တုၤန့ၣ်ဒ်, နခီၣ်မ့ၢ်တထီဒ်, ဟးဖီၣ်ညါလၢဒီဖီလာ်, ဖဲစူၤဟးဖီၣ်ညါလၢဒီဖီလာ် အံၤဟးကၠီၣ်ဒီးသွ့တဘ့ၣ်ဒီး ယတဲမးတကတၢၢ်ဒံးဘၣ်. ဆီၣ်ကျးဝဲလီၤ ယဲနကွၢ်စၢ်လၢတၢ်ဒီတၢ်လၢကရၢၢ်ပျဲၢ်လီၤ, တကွံဂၤတၢ်ကဘၢဝဲဒၣ် ထံထီၣ်တုၤလၢတကွံအကၠီလံ, ယထီၣ်ကလိၤဖျၢၣ်ထီၣ်ဖီအံၤ, ထီၣ်ကလိၤဘၣ်ထီၣ်ဂၤဟဲအိၣ်ခံလၢဘု, ပကဒိၣ်တၢ်လီၤတဲာ်လၢယၤဂၤ, ကွၢ်စၢ်လၢပူၤလီၢ်ကျိဖဲန့ၣ် ပူၤလီၢ်ကျိဒိၣ်လီၤပသ့ၣ်ဂီၤအူလၢထံဒု, အညါယုၢ်ဖီမုၢ်ဒဲးန့ၣ် ထံထီၣ်ပှဲၤလီၤအံၤ, ပူၤလီၢ်ကျိအတၢ်မၤအံၤ တၢ်ခံလၢနပၢ် တၢ်ကျါခံကျဲလၢဘျီဖးဟီ, ဝဲအိၣ်ခီယၤဒံး တၢ်ဖိတၢ်ကျါတဟးဆူၣ်, အဖိတၢ်ကျါန့ၣ် မူခိၣ်စူၤဒံးအိၣ်ဒံးလီၤ လွံၢ်သီဒံးလီၤနီၤ, တဲမူခိၣ်ကစူၤအသီ 10 ညါ မူခိၣ်မ့ၢ်စူၤအသီ 10 ဒံး, ခီကျါလီၤဘၢလဲၤလၢဒဲး, ပှၤစၢ်ညါယုၢ်ဖီမုၢ်ထီၣ်ကျါတဟးဃ့ၢ်ထီၣ်လံအဖီခိၣ်ဒၣ်, ဃ့ၢ်ထီၣ်ထံခါပှဲၤလီၤလၢဒီဘ့ၣ်လၢအံၤခီ, ခီန့ၣ်မးကဲန့ၣ် တၢ်တခါဂီၢ်န့ၣ် ကလိထံကထီၣ်နီၤ, အဘျီန့ၣ် အထံလီၤဘၢတခီဝံၤတခီ တခီဝံၤတခီ, အခုလီၤဘၢဒီဘ့ၣ်လီၤဖဲဘီ, အိၣ်တ့ၢ်က့ၤလီၤလၢကစၢၢ်ဒီခိၣ်ဂၤ, ပူၤလီၢ်ကျိဒိၣ်လီၤဂီၤပသ့ၣ်ထံ, ထံဟဲလီၤ, ထံယူၢ်လီၤပသ့ၣ်ဒၣ်, ထံတဒ်သိးဘ့ၣ်လးထံဘၣ်နီၤ အတဂၢၢ်ဘၣ်နီၤ အခါန့ၣ်ထံယူၢ်လီၤတၢ်လီၤ, ထံယူၢ်လီၤတၢ် ထံယူၢ်လီၤတၢ်, နတၢ်လဲၤလၢတၢၢ်ကီၢ် တၢ်လဲၤတၢၢ်ကီၢ်ဖဲကွၢ်ဒီးထံဒိၣ်လီၤ, အန့ၣ်ပျီပူၤဒီဘ့ၣ် ပျီအိၣ်တ့ၢ် ပျီလီၤဘၢတခီနီၤ, အိၣ်တ့ၢ်က့ၤလီၤတခီလီၤ. ကီလံ, ဘၣ်ခါန့ၣ်လီၤဘၢဝံၤ, နီၢ်ကျဲဆံးခိၣ်ဟါမၢ်လံ, ဘၣ်ဘၣ်လီၤထွံဘံလၣ်ဒၣ် ဒူလီၤဘၢလၢညံဖံ, တဟါမၢ်အီၤဒီး ခါဒၣ်ကမၤဒီးလၢအမီခိၣ်ဖိဒီး, တီ 10 လီၤနီၤ, ပှၤမတၤဒဲလၢနဖျၢၣ်လဲၤကလီၤထွံဒီးဟါ, လီၤထွံဘၣ်, အညါဖဲဒိၣ်မးဒဲး ယံာ်ဒီးထံအခါယွၤဆူၣ်တ့ၢ်နတထံၣ်သ့ၣ် ထူကျိာ်ဝဲ ထူကျိာ်ဟဲလီၤရံတ့ၢ်, ယံာ်မ့ၢ်ဒၣ်ခါန့ၣ် လဲၤလီၤဘျီဂၤဂၤန့ၣ် ကလီၤရံတ့ၢ်လီၤဖဲန့ၣ်, လဲၤလီၤစၢ်ကွၢ်ဒံး ဒီးဟးပၠီၤဒီးန့ၣ် နကွၢ်စၢ်, အခီၣ်န့ၣ်နဘၣ်တဲကစၢ်အမဲာ်သးဟဲဖျါထီၣ်ဒံးနီၤ, ဟါ, ခါန့ၣ်နလဲၤတဲဖိတန့ၢ်လၢၤဘၣ်န့ၣ်, တဘၣ်တဲလၢအဘူးဖျၢၣ်တဂ့ၤ, အယံၤဖျၢၣ်ဒီးအဘူးမးနလဲၤတသ့လၢၤဘၣ်, အံၤန့ၣ်, ထံဒိၣ်ဃိာ်ယွၤ ကွၢ်လၢအံၤဟီ, ဘၣ်ပိာ်လၢမဲခိၣ်, ပိာ်မဲခိၣ်ဂၤတလီၤဘျၢအကိညါကဲး, ဟ့ၣ်ဘီၣ်ကါဒ်အတၢ်မူနးလီၤ. န့ၣ်လၢညါယုၢ်ဖီမိၢ်, အဒဲဆၢလၢ်လၢတၢ်မနုၤအခါကိးတၢ်မနုၤ, မိၢ်သးထံထီၣ်ဟါ, ထီဘီလၢာ်နီၤ, ယထီဘီလၢာ်ဂၤဘဲၣ်လၢကၠီဒီး, ညါဖဲဒိၣ်မးဒဲဘျၢ, ကွၢ်တ့ၢ်လၢတကျိာ်ဘၣ်လၢတကျိာ်လၢ ထံဆူၣ်ဘျီဒီး, ထံဆူၣ်ဝဲ, မ့ၢ်ခါဒၣ်နဖံးထိတဘူးလိာ်လီၤ ထံမ့ၢ်စၢ်နာ်က့ ပှၤမူခိၣ်ကးအၢ ဟူးလီၤကျိဝဲလၢတၢ်ကွၢ်ကွၢ်လီၤနီၤ ခီန့ၣ် ဟးကွၢ်လီၤလၢထံတၢ်အံၤ ဆဲက့ၤသံလီၤ, မ့ၢ်နာ်က့န့ၣ် ထံကဘၣ်ထီၣ်တုၤလၢဖဲန့ၣ်, ထံက့ၤဆံးလီၤက့ၤတကဲးလံ, ထံထီဒီဘ့ၣ် လဲၤထီၣ်တုၤလၢစဲးကဲးခိၣ် စဲးကဲးအကျဲလၢန့ၣ်လံဒီး, ကျဲဘၢလၢာ်ကၠီ စဲးကဲးအကျဲလၢဘျၢပှၤဝးလီၤထွံတၢ်လီၤထွံ, အန့ၣ်လၢတၢ်တၢ်, လၢနဂၤထံထီၣ်တုၤလၢအဒၢးဖီလာ်လံ, လၢဖိသၣ်မံအဒၢးဖီလာ် အဒဲဖျၢၣ်ကဖျီအံၤ ဒဲဖျၢၣ်န့ၣ်အတၢ် ဖိလၢကျိ ဖိလၢကျိဒိၣ်လၢ, ယဟ့ၣ်ဒိၣ်ထီၣ်ရုၢ်ရုၢ်ဒီး, ထံခါဒိၣ်ထီၣ်မးဒိၣ်ထီၣ်လီၤ, ဘၣ်ဘၣ်က့ၤက့ၤကျဲဖျီၣ် မ်ကပဟဲကျဲဖိန့ၣ်, ပဟဲကထံၣ်အိၣ်လၢပခံခွါလံမး ခဲပက့ၤကျဲတအိၣ် ပက့ၤကျဲ, တၢ်ကဆူးဖဲန့ၣ်ခါပက့ၤတသ့လၢၤဘၣ်, ထံဒိၣ်လီၤအဃိသတး ပကဘၣ်က့ၤကျဲလၢတၢ်ဖီခိၣ်လံ, ပဘၣ်ဟးက့ၤလၢပှၢ်ပူၤနီၤ, ဘၣ်ဟးက့ၤလၢပှၢ်ဖဲးခုအလီၢ်, ပဟဲဘၣ်န့ၣ် ပဟဲသ့, မ်ပက့ၤဘၣ်ပက့ၤကျဲတအိၣ်လၢၤ ပလီၢ်ကိအတြီပူၤ.